လီၤတံၢ်လီၤနီၤ, နဆၢန့ၢ်ဧါ တၢ်ပီးတၢ်လီ ယကၠီဘျး ကၠီဘျးအံၤ အဝဲယသုးရ့ၣ်ခိၣ်မး ယသုးရ့ၣ်ခိၣ်အံၤ သုးရ့ၣ်ခိၣ်မၤတၢ်လီၤတံၢ်လီၤ မ့မ့ၢ်လၢ မၤတၢ်ကလံၤကစ့ၢ်ဒုးကီၢ်ကး အဲ ကၠီက့ၤ ဝဲဒၣ်ယသုးရ့ၣ်ခိၣ် တနၤတမံၤတမံၤန့ၣ် တၢ်မ့ၢ်တုၤလီၤလၢပအိၣ်န့ၣ်နီၤ အီၣ်ယၢ မ့ၢ်ဘၣ်ညါ နဒ့ဖိသုးရ့ၣ်ခိၣ် တုၤတခိၣ်လံ, အိၣ်ဒံးတခိၣ်လံ တၢ်တခိၣ်န့ၣ်မ့ၢ်တုၤလီၤန့ၣ်, အိၣ်, အသအီၣ်ခါန့ၣ်မလဲၣ်, အဲဒ်တလဲၣ်ကီယီမး, အဲတလဲၣ်ကီယီမး, ဒီဟာတစ်လက်က မဖြစ်မနေ ယူရမယ်။ ဒါကကျတော့ 40